ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယလဲၤဟံးန့ၢ်ဝဲဒၣ်တၢ်ကစီၣ်လၢ Thai PBS North အတၢ်ကစီၣ်တခါ, အဝဲကွဲးလီၤဝဲဒၣ်ဘၣ်ဃးဒီးထံဆၢကီၢ်ဆၢတၢ်ဒုးတၢ်ယၤကဲထီၣ်ဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ်ဒုးမ့ၢ်လၢယိၤအတၢ်ကစီၣ်အဂၤဖးလၢယတထံၣ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီးယနၢ်ပၢၢ် ခါခါအံၤလၢယိၤကီၢ်တၢ်ကစီၣ်န့ၣ်ဒီး Cambodia ဒီးယိၤကီၢ်ဆၢအတၢ်ကစီၣ်န့ၣ် ဟဲထီၣ်အါမး, အဃိသတးဒီးန့ၣ်ဒီး ဘၣ်ဒီးယဆိကမိၣ်သး တၢ်ကစီၣ်န့ၣ် ကလဲၤဝဲဒၣ်လၢန့ၣ်တပၤအါတစဲးဖိ, မ့မ့ၢ်လၢယတကပၤဃီန့ၣ်ဒီး ပတနၢ်ဟူလၢ ယိၤတၢ်ကစီၣ်ပာ်ဖျါထီၣ်တၢ်နီတမံၤလၢကဲၣ်ဆိးလၢၤဘၣ်နီၤ. တၢ်ကစီၣ်တခါအံၤန့ၣ် Thai PBS North ကွဲးလီၤဝဲဒၣ်ဘၣ်ဃးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢထံဆၢကီၢ်ဆၢန့ၣ်လီၤ. အဝဲကွဲးဝဲဒၣ်ကကါအံၤ တဲဝဲဒၣ် ทหารสหภาพแห่งชาติกะเหรี่ยง หรือ KNU สู้รบกับทหารเมียนมาพื้นที่ชายแดน ด้านอำเภอพบพระ จังหวัดตาก หนักขึ้น တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်လၢ KNU တကပၤ ခးလီၤဝဲဒၣ်အသးဒီးပယီၤသုးလၢဖ့ၣ်ဖရၣ်အတၢ်ပၢလၢယိၤကီၢ်မ့ၢ်နီၤ, လိၤလိာ်သးလၢယိၤကီၢ်တကပၤန့ၣ် အါထီၣ်ဝဲဒၣ်တဲဝဲ โดยเฉพาะฝ่ายทหารกะเหรี่ยงได้ใช้ปืนคอยิงใส่ฐานที่มั่นทหารเมียนมา ที่ค่ายวาเล่ อำเภอสุการี จังหวัดเมียวดี รัฐกะเหรี่ยง တဲဝဲဒၣ်လၢကညီသုးဒ်ဒီး ခးဝဲဒၣ်ပယီၤအသုးကလၢၤ လၢအအိၣ်ဝဲဒၣ်လၢဝီၤလ့ၤ လၢရၤမတံအတၢ်ပၢကညီကီၢ်တကပၤ အိၣ်လိၤလီၤဝဲဒၣ်အသးဒီးယိၤအသဝီန့ၣ် ကိးဝဲဒၣ်ဝီၤလ့ၤ လၢဖ့ၣ်ဖရၣ်အတၢ်ပၢလၢတၢ်အကီၢ်ရ့ၣ်ပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခံခီခံကပၤလၢ အခီပညီပယီၤသုး ဒီးကညီသုးပာ်ဖှိၣ်သ့ၣ်တဖၣ်န့ၣ် ခးလီၤဝဲဒၣ်အသးဖဲတၢ်တဂီၤညါအံၤ စးထီၣ်ဝဲဒၣ်လၢဂီၤခီ 5 နၣ်ရံၣ် တဲဝဲဒၣ် 22 5 ဝံသးစူၤ 22 6 2025 ဂီၤခီ 5 နၣ်ရံၣ်န့ၣ် တုၤဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဝဲန့ၣ် Thai PBS North ပာ်ဖျါထီၣ်ဝဲဒၣ်ကကန့ၣ် လၢမုၢ်ဂီၤ 5 နၣ်ရံၣ်န့ၣ်ဒီး တုၤဝဲဒၣ်လၢဆၢကတီၢ်ခါအံၤန့ၣ် ခးလိာ်သးတဝံၤဒံးဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ခံခီခံကပၤလၢာ်န့ၣ်ဒီး ခးလီၤဝဲဒၣ်အသး ယိၤကိးဝဲဒၣ်လၢ ปืนคอ တၢ်လၢ ปืนคอ န့ၣ် ကျိဖးဒိၣ်လၢပှၤဆီလီၤဃာ်ဝဲဒၣ်လၢဟီၣ်ခိၣ်ဖျၢၣ်ခိၣ်ဘျီ ပှၤဆွံလီၤဝဲအချံဒီးဖျိးထီၣ်ကျိသ့ၣ်တဖၣ်န့ၣ် ခဲလၢာ်န့ၣ်ဒီး တဲဝဲဒၣ်ခးလိာ်သးန့ၣ် ကအိၣ်အဖျၢၣ် 60 လံ ကၠီၤကၠိလိာ်သးဒီးယိၤအကီၢ်ဆၢန့ၣ် ကအိၣ်ထဲ 2 ကံလိလီၤ တဲဝဲ. ဒီးတၢ်လီၢ်တၢ်ကျဲဟီန့ၣ်ဒီး တကွဲးဝဲဒၣ်အမံၤအသၣ်ဘၣ်နၤ ခးလိာ်သးတၢ်လီၢ်န့ၣ် ဒုးတဲဝဲဒၣ်သီၣ်ကၠိတုၤဝဲဒၣ်လၢယိၤကီၢ်ကိးဖျၢၣ်ဒဲးန့ၣ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးခီန့ၣ် ဒုးတဲဝဲဒၣ်တဒိးန့ၢ်ဘၣ်တၢ်ပာ်ဖျါဝဲဒၣ်နီတမံၤနီတပၤဒံးဘၣ်န့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ် ယတယာ်ကွၢ်န့ၣ်ဒီး ယဆိကမိၣ်သးကမ့ၢ်လၢအဝဲဒၣ်အူကြ့ၣ်ထၣ်ဟီၣ်ကဝီၤဖဲဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢမ့မ့ၢ်လၢထံဆၢကီၢ်ဆၢ ส่วนบริเวณชายแดนราษฎรเมียนมายังข้ามไปมาได้ เนื่องจากเป็นจุดผ่อนปรน တဲဝဲဒၣ်မ့မ့ၢ်လၢတၢ်ခးအီထီၣ်ခီလီၤ အလီၢ်အကျဲလၢကီၢ်ခံဘ့ၣ်အဘၢၣ်စၢၤန့ၣ် ဒုးပှၤခီထီၣ်ခီလီၤသ့ဒံး တဲဝဲဒၣ်. ဝံၤဘျီန့ၣ်ဒီးတဲဝဲဒၣ်လၢ แต่มีรายงานว่าชาวกะเหรี่ยงสัญชาติเมียนมาในหมู่บ้านที่อยู่ลึกจากชายแดนได้อพยพมาอยู่บริเวณหมู่บ้านที่ติดชายแดนไทยแล้ว တဲဝဲဒၣ်ကညီဒူသဝီ လၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ်ဒီး အသုဝဲဟဲသုးဘူးထီၣ်သးဖဲထံကျိနံၤ အိၣ်တနီၤလံတဲဝဲ. ဟဲသးခီဖျိလၢတဲဝဲဒၣ်တၢ်ဒုးသ့ၣ်တဖၣ်န့ၣ် အတကွီၣ်မ့ၢ်လဲၤထီၣ် မ့ၢ်အါထီၣ်န့ၣ်ဒီး အသုဝဲသ့ၣ်တဖၣ်ဘၣ်တဘၣ် ကခီဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. မ့မ့ၢ်လၢယိၤသုးဖးကံၣ်ပကိးလၢ เฉพาะกิจราชธรรมนูญ ဃီန့ၣ်ဒီး ယိၤတၢ်ကစီၣ်ကွဲးဝဲဒၣ် ด้านทหารหน่วยเฉพาะกิจราชธรรมนูญ ได้ติดตามสถานการณ์การสู้รบอย่างใกล้ชิด เพื่อป้องกันการรุกล้ำอธิปไตยของไทย တဲဝဲဒၣ်မ့မ့ၢ်လၢ เฉพาะกิจราชธรรมนูญ ယိၤသုးဖးကံၣ်လၢအဝဲဟံးဝဲဒၣ်မူဒါ လၢထံဆၢကီၢ်ဆၢသ့ၣ်တဖၣ်အံၤန့ၣ် အသုဝဲခိးကွၢ်ဝဲဒၣ် တၢ်အိၣ်သးဘူးဘူးတံၢ်တံၢ် ဘၣ်ယိၣ်ဝဲဒၣ်လၢခံခီခံကပၤလၢ ကဟဲစံၣ်ဃီၤဝဲဒၣ်လၢယိၤကီၢ်တကပၤ ဒီးတၢ်စုကဝဲၤန့ၣ်လီၤ. အဝဲန့ၣ်ဒီးလၢဖ့ၣ်ဖရၣ်တကပၤ အဝဲကွဲးဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး လဲၤကဒါက့ၤလၢအူဖၣ်တစဲးတဲဝဲ ส่วนพื้นที่ชายแดนอำเภออุ้มผาง จังหวัดตาก ทหาร KNU ได้ใช้อากาศยานไร้คนขับ หรือโดรน บินเข้าไปทิ้งระเบิดใส่ฐานที่มั่นของทหารเมียนมา တဲဝဲဒၣ်မ့မ့ၢ်လၢအူဖၣ်အတၢ်ပၢတကပၤခီန့ၣ် ကညီသုးသ့ၣ်တဖၣ်န့ၣ်ဒီး သူဝဲဒၣ် drone လဲၤတၢၤလီၤဝဲဒၣ်လၢပယီၤအသုးကလၢၤ တၢ်လီၢ်ခီန့ၣ် ကိးဝဲဒၣ် ที่บ้านทีกะเปอ ตรงข้ามบ้านหนองหลวง ตำบลแม่จัน อำเภออุ้มผาง อย่างต่อเนื่องเช่นกัน သုးကလၢၤဝဲန့ၣ် တဲဝဲဒၣ်ကညီသုးပာ်ဖှိၣ်သ့ၣ်တဖၣ်လဲၤတၢၤလီၤ drone န့ၣ် မ့ၢ်ဝဲဒၣ်ထံကပျၢၤ အိၣ်လိာ်ဝဲဒၣ်ဒီးယိၤအသဝီဘၣ်နီၣ်လှၣ် လၢကျီၢ်ထီအူၣ်ဖးတကပၤ ထီဘိတပယူာ်ဃီစ့ၢ်ကီးန့ၣ်လီၤ. လဲၤတၢၤလီၤ drone လဲၤတၢၤလီၤကျိချံပှၤသၣ်ဒီး drone တပယူာ်ဃီန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ และส่งกำลังทหารภาคพื้นดินเข้าไปปิดล้อมค่ายทีกะเปอมานานร่วม 2 สัปดาห์ တဲဝဲဒၣ်လၢကညီသုးသ့ၣ်တဖၣ်န့ၣ်ဒီး လဲၤခိးကွၢ်ဝဲဒၣ်တၢ်အိၣ်သး ဝးဝးဝဲဒၣ်လၢပယီၤသုးကလၢၤထံကပျၢၤန့ၣ် ကအိၣ်ဝဲဒၣ်တၢ်ဆၢကတီၢ်ခံနွံလံ တဲဝဲဒၣ် แต่ยังไม่สามารถยึดค่ายนี้ได้ เนื่องจากกองทัพเมียนมานำเครื่องบินรบเข้ามาทิ้งระเบิดสนับสนุน และส่งเสบียงทางอากาศ တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢတၢ်ဆၢကတီၢ်ခံနွံလံ လၢပပှၤသ့ၣ်တဖၣ် တမၤန့ၢ်ဝဲဒၣ်ဒံးဘၣ် ဟဲသးခီဖျိဒ်လဲၣ် တဲဝဲ ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ် သူဝဲဒၣ်ကဘီယူၤဒုးသုး ဟဲတၢၤလီၤကျိချံပှၤသၣ်သ့ၣ်တဖၣ်ထီဘိ ဝံၤဘျီန့ၣ် တဲဝဲဒၣ်ဟဲတၢၤလီၤန့ၢ်ဝဲဒၣ် အပှၤသ့ၣ်တဖၣ် အတၢ်အီၣ်တၢ်အီလၢသုးကလၢၤပူၤ ကျိချံပှၤသၣ်သ့ၣ်တဖၣ် လၢသုးကလၢၤပူၤတပယူာ်ဃီစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢ အဝဲ Thai PBS North အတၢ်ကွဲးတဘျီညါအံၤန့ၣ်ဒီး တၢ်ဒုးန့ၣ်ကဲထီၣ်ဝဲဒၣ်လၢတၢ်လီၢ်ခံတီၤ လၢယိၤအကီၢ်လိၤလီၤဝဲဒၣ်သးဒီးယိၤကီၢ်န့ၣ်လၢ ဖိဖြၣ်တတီၤ လိၤလီၤသးဒီးယိၤကီၢ်လၢအူဖးတတီၤ မ့မ့ၢ်လၢအူဖးတတီၤန့ၣ်ဒုး ယၢၤထီၣ်ဝဲဒၣ်အမံၤလၢထံကပျၢၤ မ့မ့ၢ်လၢဖိဖြၣ်တပၤဃီန့ၣ်ဒီး တယၢၤထီၣ်ဝဲဒၣ်အမံၤဘၣ် ဘၣ်ဆၣ်နာ်က့ဒီးတယာ်ကွၢ် ကဘၣ်မ့ၢ်ဖဲအူကြ့ထၣ်သ့ၣ်သ့ၣ်န့ၣ်လီၤ. ဘၣ်တဘၣ်ဒုးတဲတဘၣ်ဘၣ် ဝံသးစူၤနီၤ ခီဖျိလၢတကွဲးဝဲဒၣ် တၢ်လီၢ်တၢ်ကျဲဘၣ်အဃိန့ၣ် အဃိသတးဒီးန့ၣ်ဒီး ပနၢ်ဟူဒီးပနၢ်ဟူကယီကယီတၢ်ခီနီၤ လၢတၢ်ဒုးတၢ်ယၤန့ၣ် အိၣ်လၢလီၢ်ကဝီၤဖဲဖဲန့ၣ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး ဒ်သိးယတဲန့ၣ်လီၤတခီညါအံၤ ခီဖျိလၢအဝဲဒၣ် လၢ Cambodia ဒီးယိၤကီၢ်ခံဘ့ၣ်အတၢ်ဘၣ်ဂံာ်ဂူာ်တကတၢၢ်တကတးဘၣ် အမဲာ်ညါအါထီၣ်ရုၢ်ရုၢ်အဃိန့ၣ်ဒီး တၢ်ကစီၣ်လွဲၢ်အါဝဲဒၣ်လၢန့ၣ်တကပၤဆူၣ်တစဲးဖိ ကွဲးလီၤတၢ်ကစီၣ်ချုးလီၤခံ မ့မ့ၢ်လၢန့ၣ်တကပၤန့ၣ် အဃိသတးဒီးလၢအံၤတကပၤဃီန့ၣ်ဒီး တၢ်ကစီၣ်ပတနၢ်ဟူနၢ်ပှ့ၤလၢကဲဆီးလၢၤဘၣ် ယဆိကမိၣ်သး မ့မ့ၢ်ဘၣ်ဖုးလၢန့ၣ်တကပၤ တၢ်ဟူးတၢ်ဂဲၤမ့ၢ်တအိၣ်ဘၣ်ဒီးဘၣ်တဘၣ် တၢ်ကစီၣ်တခါအံၤကလီၤဖးန့ၢ်စ့ၢ်ကီးလီၤ. ဖဲမဟါတနံၤ ယထံၣ်ဘၣ်လၢ Nutty Love Myanmar အဝဲဒၣ် မ့ၢ်ဝဲဒၣ် page တခါလၢအဝဲ လူၤပိာ်ထွဲစ့ၢ်ကီးဝဲဒၣ်ထံဆၢကီၢ်ဆၢတၢ်အိၣ်သး အဝဲလဲၤဆ့ၣ်နီၤဒိဝဲဒၣ် video clip တခါ ပှၤခးလီၤသး ယဆိကမိၣ်သးကမ့ၢ် အူကြ့ထၣ်လီၤ. ဘၣ်မနုၤအဃိသတးလဲၣ် ယနီၣ်ဘၣ်လၢညါ ပူၤကွံာ်ခံနံၣ်သၢနံၣ်လၢ်သၢနၤ ယလဲၤ ဆၢထၢၣ်ဒိတဘျီစ့ၢ်ကီးဖဲအူကြ့ထၣ်န့ၣ်လီၤ. ဖဲန့ၣ်အခါန့ၣ်ဒီးတၢ်ဒုးကဲထီၣ်က့ၤ အဃိသတးဒီးန့ၣ်ဒီး ဘၣ်တဘၣ်ယဆိကမိၣ်သးကမ့ၢ် Nutty Love Myanmar လဲၤဆ့ၣ်နီၤဒိဝဲဒၣ် video clip တခါန့ၣ် ကဘၣ်ဖဲဖဲန့ၣ်န့ၣ်လီၤ. ယကးဒ်တကးအီၤတၢ်လီၢ်တၢ်ကျဲဘၣ် အဝဲဆဲးလီၤသးလၢမဟါလံ အဝဲလဲၤဒိဝဲဒၣ် video န့ၣ် တၢ်သီၣ်ထၢထၢဃီလီၤ ထါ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  ခးလိာ်သးလၢကျိဖိနီၢ်ဆိ မ့ၢ်ခးလိာ်သးလၢကျိဖိန့ၣ် ယဆိကမိၣ်သးလၢ ပှၤထီၣ်ယါတၢ်လီၢ်လံ မ့ၢ်တဲလိၤလိၤ ပှၤထီၣ်ပၢၤပယီၤတၢ်လီၢ်လံ မ့ၢ်တၢ်အိၣ်သးမၤကတၢ်ကလဲၣ်ခီန့ၣ်ဒီး ပတသ့ၣ်ညါဘၣ် ဒ်သိးယတဲန့ၣ်လီၤ ခီဖျိလၢ တၢ်ကစီၣ်တဟးထီၣ်နီတပူၤနီတကျးဒံးဘၣ် အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ် ယဆိကမိၣ်သးတၢ်လီၤတံၢ်တၢ်လီၤဆဲးမ့ၢ်အိၣ်ထီၣ်တမံၤမံၤန့ၣ်ဒီး ကညီတၢ်ကစီၣ်တခါခါ အဝဲဒၣ်ကပာ်ဖျါဒုးသ့ၣ်ညါပဝဲဒၣ် လၢတၢ်ကစီၣ်လၢအလီၤတံၢ်လီၤဆဲးတဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် Thai PBS North အတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.